လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် အဝဲ တၢ်တခီညါအံၤလၢကီၢ်ကၠီၣ်တဲၣ်အပူၤန့ၣ်ဒီး ပဒိၣ်အဝဲဒၣ် အိၣ်ဒီးတၢ်ဟူးတၢ်ဂဲၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါခံခါ, ဒီးတိခိၣ်တခါန့ၣ် ဘၣ်ဃးဒီးညါဖီအတၢ်ဂ့ၢ်တၢ်ကျိၤ, ခံခါတခါန့ၣ်ဒီး ဘၣ်ဃးဒီးယါဘၣ်အဂ့ၢ်အကျိၤ, ဒ်သိးဒီးပသ့ၣ်ညါအသိးလီၤ. လၢညါန့ၣ် ညါဖီန့ၣ်ဒီးမ့ၢ်ဝဲဒၣ် လၢအဝဲ ပကတဲတ့ၢ်မးလၢအပူၤကွံာ်လၢညါမ့ၢ်နီၤ, ညါဖီန့ၣ်မ့ၢ်ဝဲဒၣ် တၢ်အလၣ်တခါလၢအကမၣ်တၢ်သိၣ်တၢ်သီ, ပှၤအီဝဲဒၣ်တန့ၢ်ဘၣ်, ပှၤသူဝဲဒၣ်တန့ၢ်ဘၣ်. အဃိသတးဒီးန့ၣ်ဒီး ဖဲန့ၣ်အခါန့ၣ်ဒီး ပကတဲတ့ၢ်မးလၢကီၢ်ကၠီၣ်တဲၣ်န့ၣ်ဒီး အဝဲဒ်သိးဒီး ကချုးဆၢချုးကတီၢ်ထီၣ်ဝဲဒၣ်န့ၣ်ဒီး ယိၤအပဒိၣ် ဖဲအပူၤကွံာ်တဖုန့ၣ် အဝဲဘှီဘၣ်က့ၤဝဲ ညါဖီန့ၣ်ဒီး တဒုးကဲထီၣ်ဝဲဒၣ်လၢအမ့ၢ် သ့ၣ်လၣ်လၢအကမၣ်တၢ်သိၣ်တၢ်သီလၢၤဘၣ်. အဃိသတးဒီးန့ၣ်ဒီး ဖဲန့ၣ်အခါန့ၣ် ပှၤလၢအအီညါဖီသ့ၣ်တဖၣ်ဒီး သူၣ်ဖှံသးညီရၤအီၤ ဒီးမ့ၢ်လီၤတၢ်တခါန့ၣ်ဒုး အနီၢ်ကီၢ်န့ၣ် လၢကီၢ်ဘၣ်တဘ့ၣ်ဘ့ၣ် လၢ မ့မ့ၢ်ဒ်သိးဒီး အမဲရကၤ state ဘၣ်တဘ့ၣ်ဘ့ၣ်သနာ်က့ တၢ်ကီတၢ်ခဲတအိၣ်ယံၤဘၣ်. ဘၣ်ဆၣ်သနာ်က့ဒီး တမ့ၢ်ခဲလၢာ်ဘၣ်ဒ်သိးဒီးယသ့ၣ်ညါအသိး. အဃိသတးဒီးန့ၣ်ဒီး ဖဲန့ၣ်န့ၣ်ဒီး ဘၣ်တၢ်ဘှီဘၣ်က့ၤဝဲဒၣ် လၢညါဖီန့ၣ် တမ့ၢ်တၢ်လၢအကမၣ်တၢ်သိၣ်တၢ်သီလၢၤဘၣ်. ဝံၤဘျီန့ၣ် ပဒိၣ်ခဲခါအံၤတဖုလီၤ. ပဒိၣ်ခဲခါအံၤတဖုလၢတိခိၣ်တ term န့ၣ် ခဲခါအံၤန့ၣ် အဝဲမၤက့ၤဝဲဒၣ် ပဒိၣ်လၢအသီခံ term တ term လံ. ပဒိၣ်တၢ်တဖုညါအံၤလီၤ. တိခိၣ်တ term န့ၣ် ဖဲန့ၣ်အခါန့ၣ်ဒီး အဆူၣ်ချ့ဝဲၤကျိၤန့ၣ် အဝဲဒၣ် ဘှီဘၣ်က့ၤဝဲဒၣ်ဘၣ်ဃးဒီးကသံၣ်မူၤဘှီး, ပှၤလၢအအိၣ်ဒီးကသံၣ်မူၤဘှီး မ့ၢ်တအါန့ၢ်ယဲၢ်ဖျၢၣ်ဘၣ်န့ၣ် ပှၤတဟံးအီၤတၢ်ကမၣ်ဘၣ်. အခီပညီ ပှၤလၢအအီဝဲဒၣ်သ့ၣ်တဖၣ်မ့ၢ်နီၤ, ပှၤလၢအအီယါဘၣ်သ့ၣ်တဖၣ်န့ၣ် အဝဲဒၣ်တကမၣ်တၢ်သိၣ်တၢ်သီဘၣ်. ဘၣ်ဆၣ်သနာ်က့ဒီး ပှၤမ့ၢ်ချုးန့ၢ်လၢနထၢၣ်ပူၤန့ၣ်ဒီး တဘၣ်အါန့ၢ်ယဲၢ်ဖျၢၣ်ဘၣ်. မ့မ့ၢ်လၢပှၤဆါဝဲဒၣ်ဒုးတန့ၢ်ဘၣ်. မ့မ့ၢ်လၢပှၤဆါန့ၣ် တဖျၢၣ်နာ်က့ဒီး ကမၣ်တၢ်သိၣ်တၢ်သီလီၤ. အဃိသတးဒီးန့ၣ် တနံၤညါယကဟဲတဲပၠးဂုာ်နီၤ, ယဖးဒ်ယဖးဝံၤလံတၢ်ကစီၣ်တခါအံၤ, ယကတဲပၠးဂုာ်သုဘၣ်ဃးဒီးတၢ်ဂ့ၢ်အံၤခံခါနီၤ. တိခိၣ်တခါန့ၣ် ဘၣ်ဃးဒီးညါဖီ ညါဖီန့ၣ်ဒီး အဝဲဒၣ် အဝဲကဒုးအိၣ်ထီၣ်က့ၤဝဲဒၣ်တၢ်သိၣ်တၢ်သီဒ်အံၤ, ကဒုးအိၣ်ထီၣ်က့ၤဝဲတၢ်သိၣ်တၢ်သီ, ဒီးကဒုးကဲထီၣ်ခိၣ်ခံကဒါက့ၤဝဲ လၢညါဖီန့ၣ် မ့ၢ်ဝဲဒၣ်တၢ်မူၤတၢ်ကွဲ အကတြူယဲၢ်, အခီပညီနီၤဖးလီၤဝဲဒၣ်တကတြူတကတြူ မ့မ့ၢ်လၢအပတီၢ်ထီသ့ၣ်တဖၣ်န့ၣ်ဒီး ဒ်သိးဒီးယါဘၣ် ဒ်သိးဒီး heroin ပံၤဝါသ့ၣ်တဖၣ်န့ၣ်မ့ၢ်နီၤ, မ့မ့ၢ်လၢညါဖီန့ၣ် လၢအကတြူယဲၢ်တကတြူ အဃိသတးဒီးန့ၣ် အဝဲဒၣ်ပဒိၣ်တဖုအံၤအိၣ်ဒီးအတၢ်ဟူးတၢ်ဂဲၤ လၢအဝဲကက့ၤဖီၣ်နုာ်ကဒါက့ၤဝဲညါဖီန့ၣ် ကက့ၤပျိးနုာ်ကဒါက့ၤဝဲလၢအမ့ၢ် တၢ်လၢအကမၣ်တၢ်သိၣ်တၢ်သီ အကတြူယဲၢ် ဒ်သိးလၢအပူၤကွံာ်လၢညါအသိးန့ၣ်လီၤ. အဃိသတးဒီးန့ၣ် ဒုးဘၣ်ဆၣ်နာ်က့ဒီး တမ့ၢ်လၢခဲခါအံၤ တပျၢ်ဃီတမ့ၢ်ဘၣ်. ဘၣ်မနုၤအဃိသတးလဲၣ် တၢ်လၢပဒိၣ်အတၢ်ဖံးတၢ်မၤန့ၣ် နကမၤခဲခါအံၤခဲခါအံၤန့ၣ် တသ့ဘၣ်. အခီပညီနကဘၣ်နုာ်လီၤ လၢဘျီၣ်အပူၤ နကဘၣ်စံးကတိၤတဲသကိး ဝံၤဘျီမးန့ၣ်ဒီး ပှၤမ့ၢ်ထံၣ်ဃုာ်ဒီးနၤမးန့ၣ် နထုးထီၣ်ကဒါက့ၤ တၢ်သိၣ်တၢ်သီဒ်အံၤသ့န့ၣ်လီၤ. အဃိန့ၣ် အဝဲအံၤဒီး ပကတဲတ့ၢ်မးလၢပဒီပုၢ်ဒီဝဲၢ် လၢအအီၣ်ညါဖီဝံၣ်တနီၤနီၤသ့ၣ်သ့ၣ်ဧါ, မ့ၢ်အိၣ်လၢကီၢ်ချၢမ့ၢ်ဟဲက့ၤ မ့ၢ်တီၤပာ်က့ၤဟဲက့ၤဖၢ ပၢပၢလၢယိၤကီၢ်န့ၣ် ယဆိကမိၣ်ဆၢကတီၢ်ခါအံၤဒုး ဘၣ်ကၠီလီၤနသးလံ. တညီကၣ်က့ၤဒ်သိးလၢညါဘၣ်. ပဒိၣ်တဖုအံၤ စ့းထါထဝံစံ အဝဲဒၣ်ထံၣ်ဝဲဒၣ်လၢတၢ်တခါအံၤ အတၢ်ကဲဘျုးတအါဘၣ် အဃိသတးဒီးန့ၣ် ကဘှီဘၣ်က့ၤဝဲဒၣ် တၢ်သိၣ်တၢ်သီ ညါဖီကဒုးက့ၤကဲထီၣ်ကဒါက့ၤဝဲဒၣ်လၢ တၢ်မူၤတၢ်ကွဲ အကတြူယဲၢ်ဒ်သိးဒီးအပူၤကွံာ်လၢညါန့ၣ်လီၤ. ကဲ, ပလဲၤကွၢ်ကဒါက့ၤလၢပှၤလၢအဝဲ သူၣ်ညါဖီသ့ၣ်တဖၣ် နီၢ်ဘၣ်မနုၤအဃိသတးလဲၣ် ပဒိၣ်လၢညါတဖုန့ၣ်ဒီး အဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်အပတီၢ်တုၤလၢပှၤဒၢးတဖျၢၣ်န့ၣ် နသူၣ်ညါဖီန့ၢ်ဘၣ်ယၤမ့ၢ်သၢခိၣ်ဧါ ယဲၢ်ခိၣ်ဧါညါလၢန့ၣ်ညါ နီၢ်အဃိသတးဒီးန့ၣ်ဒီး ယဲဒၣ်ယဒၢးသနာ်က့ဖဲန့ၣ်အခါ ယသူၣ်လိာ်ကွဲတခိၣ်ခံခိၣ်ယံၤ တၢ်မ့ၢ်တၢ်မဲထီၣ်တဂ့ၤဘၣ်အဃိ ပှၤတအီၣ်နီတဂၤ နီၢ်မဲထီၣ်တဂ့ၤဘၣ်အဃိဒီး အဝဲလီၤညွံၤလီၤဘဲသံကွံာ်ဝဲဒၣ်ခဲလၢာ်န့ၣ် နီၢ်အဃိသတးဒီးန့ၣ် တမ့ၢ်ထဲလၢပှၤဒၢးတဖျၢၣ်သူၣ်ဝဲဒၣ်တကးဘၣ်တနီၤနီၤ နီၢ်အဆၢကတီၢ်ဖဲန့ၣ်အခါန့ၣ် တုၤမ့ၢ်လၢပဒိၣ်ပျၢ် free ဝဲဒၣ်ဘျီန့ၣ် ပှၤတနီၤနီၤတူၢ်လၢာ်ကျိၣ်တူၢ်လၢာ်စ့လၢအကပှဲၤညါနၤဧၢ, သူၣ်ဝဲဒၣ်ညါဖီ နီၢ်တီၤပာ်ဝဲဒၣ်လၢကဆါဝဲ ဝံၤဘျီန့ၣ်ဒီး က export နီၢ်ကဆါထီၣ်ကွံာ်ဝဲဒၣ်လၢ ကီၢ်ချၢစ့ၢ်ကီးအိၣ်ဒ်န့ၣ် အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် ပှၤတူၢ်လၢာ်ကျိၣ်တူၢ်လၢာ်စ့ဒီဒူၣ်ဒီထၢညါ နီၢ်တနီၤနီၤန့ၣ်ဒုး တ့ထီၣ်န့ၢ်ဝဲဒၣ်အလီၢ်ကျဲလီၤဘီလီၤမုၢ်ဂ့ၤမး သူၣ်ဝဲဒၣ်န့ၣ် အဲၣ်ဂာ်ဝဲဒၣ်ဂ့ၤမးလီၤ. သးအုးဝဲဒၣ်လၢမုၢ်ကၠိတၢ်ဃၢ်ကလဲၤဖီၣ်အတၢ် တၢ် ဖိဃံးတၢ်ဖိခွါကလဲၤဖီၣ်ကလဲၤအီၣ်ဘၣ်ဖုးအတၢ်န့ၣ် မၤဘၢဝဲဒၣ်ကကနးနးနီၤ တူၢ်လၢကျိၣ်တူၢ်လၢစ့သူၣ်ဝဲဒၣ်ထံၣ်န့ၣ် အံးထွဲကွၢ်ထွဲဝဲဒၣ်ဂ့ၤမး ဒီးကတၢၢ်ကတၢၢ်ထံကီၢ်တၢ်သိၣ်တၢ်သီဆီတလဲကယၢ်ဘျီဒီးမၤကယၢ်လီၤပျၢ်န့ၣ် အဃိသတးဒီး ယဆိကမိၣ်သးပှၤလၢအသူၣ်ညါဖီလၢတီၤပာ်ဝဲဒၣ်ကဆါဝဲဒၣ်သ့ၣ်တဖၣ်န့ၣ်ဒုး တၢ်ကီတၢ်ခဲအိၣ်ထီၣ်ဒၣ်ခီ အသုဝဲဒုးကဟူးထီၣ်လီၤ. ယဆိကမိၣ်သးပှၤသူၣ်တၢ်န့ၣ် အါတက့ၢ်လၢ တမ့ၢ်လၢပှၤပတီၢ်မုၢ်ဖိဘၣ် မ့မ့ၢ်နၤယၤပှၤပသူၣ်တန့ၢ်ဘၣ် ပတူၢ်လၢကျိၣ်စ့ဒ်န့ၣ်သ့ၣ်တဖၣ်န့ၣ်တန့ၢ်ဘၣ်. အဃိသတးဒီးပှၤလၢအဆါတၢ်သ့ၣ် ပှၤလၢအသူၣ်ဝဲဒၣ်သ့ၣ်တဖၣ်န့ၣ် မ့ၢ်ပှၤလၢအိၣ်ဒီးကျိၣ်အိၣ်ဒီးစ့လီၤ. အဃိသတးဒီးန့ၣ် ခါခါအံၤခီန့ၣ်ဒီး သီၣ်က့ၤဘၣ်ယၤလၢအဝဲကဘှီဘၣ်က့ၤဝဲဒၣ် ညါဖီန့ၣ် နသူကန့ၢ်က့ၤဒၣ်တၢ်ထဲကျဲခံဘိလီၤ. တိခိၣ်တခါန့ၣ် ကသံၣ်သရၣ်ကဘၣ်သူဝဲဒၣ်လၢ တၢ်ကူစါယါဘျါ ပှၤဆိးက့ဆါဘီအဂီၢ် ဝံၤဘျီ ကဘၣ်မ့ၢ်ကသံၣ်သရၣ်လီၤနီၤ. ဝံၤဘျီန့ၣ် ခံခါတခါန့ၣ် ခီပညီနီၢ်ကစၢ်မ့ၢ်သူန့ၣ် တၢ်ဟ့ၣ်နၤအခွဲးလၢနကသူ လၢနကစၢ်ကူစါယါဘျါလီၤ နကစၢ်တၢ်အိၣ်ဆူၣ်အိၣ်ချ့လီၤ. အခီပညီယၤအံၤ ယကဘၣ်အီၣ်ညါဖီထီဘိလီၤ. ယမ့ၢ်တအီၣ်ဘၣ်န့ၣ် ယသးသမူဒုးကဖုၣ်န့ၢ်ယၤ ကထူၣ်ဖျဲးကွံာ် ကသံကွံာ်ဖဲအဆိအချ့အံၤန့ၣ်လီၤ. ကဘၣ်အိၣ်ဒီးတၢ်အုၣ်သးလၢကသံၣ်သရၣ်တကပၤမၤကွၢ်နၤအီၤ မ့ၢ်ကဲဃဲၤပှၤဝဲမ့ၢ်တအီၣ်ညါဖီဘၣ်ဒုးသံဒီးနကသံလီၤ. မ့မ့ၢ်ပှၤဒ်န့ၣ်သ့ၣ်တဖၣ်ခီန့ၣ်ဒီး တဲဝဲဒၣ်လၢတၢ်ကဟ့ၣ်အီၤခွဲးဒံး လၢကသူဝဲဒၣ်ညါဖီ ဘၣ်ဆၣ်နာ်က့ ယဆိကမိၣ်သးလၢနဟးဃုတညီလၢၤဘၣ် နသူဒီးတန့ၢ်ကီၢ်လၢၤဘၣ် တၢ်ကွၢ်စးတၢ်တခါအံၤ. အဃိသတးန့ၣ်ဒီး နမ့ၢ်မၢလီၤဒီးလၢကီၢ်ချၢကဒီး ကကမၤဒီးတၢ်သိၣ်တၢ်သီ အဃိသတးယတယာ်တဘၣ်ဘၣ်. ယိၤပဒိၣ်တဖုအံၤမ့ၢ်အမၤတၢ်ကလဲၣ် နီၢ်ခီန့ၣ် တၢ်ကကါအံၤတမ့ၢ်တၢ်လိာ်ခိၣ်လိာ်ကွဲဘၣ်. နတဲလီၤဝံၤတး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  နဘှီဘၣ်ဃၣ်လိၤဝံၤ ဖျိထီၣ်လံ ဘၣ်ဂီၢ်လံ လၢဘျီၣ်ပူၤပှၤယူၤထီၣ်ပှၤစုလံန့ၣ်လံ ကတၢၢ်ကတၢၢ် ထီၣ်ကးလၢအသီတဖုကလဲၤကဒါဝဲညီကၣ်ကံၤကန့ၣ် အဃိန့ၣ်ဒီး အဝဲအံၤယတယာ်တဘၣ်ဘၣ်. ဒ်သိးယတဲန့ၣ် တမ့ၢ်ပှၤဖိဒံဖိသၣ်တၢ်မၤဘၣ်. အဃိသတးဒီးန့ၣ် နီၢ်ကီၢ်န့ၣ် နမ့ၢ်ဘၣ်ကွၢ်လၢအဘျုးဒီးအဘျုးအိၣ် အဘျုးအိၣ်ဒီဒူၣ်ညါတၢ်လၢညါဖီန့ၣ် နမ့ၢ်ဘၣ်ကွၢ်လၢန့ၣ်တကပၤခီ ကဲ အဝဲန့ၣ်ဒီးဘၣ်ဃးဒီးညါဖီအဂ့ၢ် လၢကသံၣ်မူၤဘှီးအဂ့ၢ်လၢယါဘၣ်ကဒီး ယါဘၣ်န့ၣ် လၢအပူၤကွံာ်န့ၣ်ဒီး ဒ်သိးယတဲဖဲအခိၣ်တီန့ၣ် ယဲၢ်ဖျၢၣ် ပှၤလၢအအိၣ်ဒီးယဲၢ်ဖျၢၣ်လၢပှၤလၢ ကဘၣ်မ့ၢ်ပှၤလၢအအီဝဲဒၣ်လီၤနီၤ. ပှၤလၢအအီဝဲဒၣ်သ့ၣ်တဖၣ် လၢဘၣ်တၢ်ဃုသ့ၣ်ညါအီၤလၢအီတမျိုးလီၤ ပှၤသ့ၣ်တဖၣ်အံၤတမၤလဲၤမၤကၤဝဲဒၣ်ဘၣ်န့ၣ် အိၣ်လၢအထၢၣ်ပူၤန့ၣ်ယဲၢ်ဖျၢၣ်, တဘၣ်အါန့ၢ်ယဲၢ်ဖျၢၣ်ဘၣ်. မ့ၢ်အါန့ၢ်ယဲၢ်ဖျၢၣ်န့ၣ် ကမၣ်တၢ်သိၣ်တၢ်သီဘၣ်ဆၣ်သနာ်က့ ဖဲအပူၤကွံာ်လါထီၣ် 9 သီအံၤ เศรษฐา ทวีสิน ယိၤအကီၢ်ခိၣ်ခါခါအံၤန့ၣ် အဝဲအိၣ်ဖှိၣ်ဝဲဒၣ်ဒီး ကီၢ်ကၠီၣ်တဲၣ်ဆူၣ်ချ့ဝဲၤကျိၤ ဝံၤဘျီန့ၣ်ဒီး มหาดไทย ยุติธรรม တၢ်ကရၢကရိခံဖုသၢဖုညါ အိၣ်ဖှိၣ်ဝဲဒၣ်ကဘှီဘၣ်ဃးလိာ်က့ၤဝဲ တဲဝဲဒၣ်ထဲတဖျၢၣ်နာ်က့ ကမၣ်တၢ်သိၣ်တၢ်သီလီၤ. အခီပညီန့ၣ်ဒုး ယါဘၣ်သနာ်က့ တၢ်မုၢ်လၢ်တအိၣ်လၢၤဘၣ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်စးထီၣ်မ့ၢ်လၢအဝဲဒၣ်ပျၢ်ဝဲဒၣ်ယါဘၣ်ယဲၢ်ဖျၢၣ် ဝံၤအလီၢ်ခံန့ၣ် ပှၤ တဲဝဲဒၣ်လၢယါဘၣ်ကစၢ်သ့ၣ်တဖၣ်န့ၣ် ဟးထီၣ်ဟးလီၤဆဲးကရံးဆဲးကရၣ်သးလၢသဝီပူၤ ဟ့ၣ် ကွၢ်ရၣ်ဟ့ၣ် တဲဝဲဒၣ် တၢ်နဖီၣ်တန့ၢ် အတၢ်န့ၣ်တတုၤယဲၢ်ဖျၢၣ်ဒီး တၢ်ကွၢ်စးသး အဃိသတးဒီးန့ၣ်ဒီး တဲဝဲဒၣ်လၢကဲထီၣ်တၢ်သူၣ်ပျံၤသးဖုး လၢပှၤဖိဒံဖိသၣ် ပှၤပိာ်မုၣ်ပိာ်မၢၤ ပှၤသူၣ်က့သးပှၢ်သ့ၣ်တဖၣ်အဂီၢ် ပှၤသးပှၢ်အိၣ်လၢဒၢးတနီၤန့ၣ်ဒီး အတၢ်ထူးတၢ်တီၤဒီးကအိၣ်က့ၤဒိၣ်ဃိဒိၣ်ဆံး ဘၣ်ယိၣ်ဝဲဒၣ်လၢယါဘၣ်ကစၢ်ကလဲၤတမျးအီၤ ဒီးပှၤပိာ်မုၣ်သ့ၣ်တဖၣ်ဒီး ဘၣ်ယိၣ်လၢပှၤကဂီၤအခံဒီး တၢ်ကွၢ်စး အဃိသတးဒီးန့ၣ်ဒီး တဲဝဲဒၣ်စးထီၣ်မ့ၢ်လၢပျၢ် free ဝဲဒၣ်ကန့ၣ်ဘျီန့ၣ် ဒ်သိးယတဲန့ၣ် ပှၤယါဘၣ်ကစၢ်သးခုရၣ် စံၣ်ထီၣ်စံၣ်လီၤလၢသဝီပူၤဟး ခီၣ်ဖံး ယီဘၣ်ဟီၣ်ခိၣ်ကမူၣ်ခုၣ်လံလိၣ်လၢ်နီၤ တၢ်ကိၢ်တၢ်ဂီၤတအိၣ်ဘၣ်. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး တုၤထီၣ်ထီၣ်ဘးဝဲဒၣ်လၢပဒိၣ်အနၢ်ပူၤ ဟ့ၣ် မ့ၢ်ကန့ၣ်ဒီးကျိၤပျုၤလၢၤဘၣ် တဲဝဲပျဲၢ်ဧၢ ခါခါအံၤဒီးပကဘှီဘၣ်က့ၤလီၤ တဖျၢၣ်နာ်က့ကမၤလီၤ တဲဝဲ အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤ လၢဘၣ်ဃးဒီးယါဘၣ်တခါစ့ၢ်ကီး အဃိသတးဒီးန့ၣ်ဒီး မ့မ့ၢ်လၢယါဘၣ်ခါန့ၣ်ဒုး ယထံၣ်ဃုာ်က့ၤနၤ လၢယတၢ်ထံၣ်မး မ့မ့ၢ်လၢညါဖီတခါန့ၣ်ဒုး ယထံၣ်လၢအတၢ်ကဲဘျုးဒုးအိၣ်အါန့ၢ်ယါဘၣ် ယါဘၣ်ဒီးအကဲဘျုးတအိၣ်ဘၣ်ကါနၤ အိၣ်ယၤအိၣ်ဘၣ်အံၤ မ့မ့ၢ်လၢညါဖီဒီးတၢ်ကဲဘျုးအိၣ်မး အဃိသတးဒီးန့ၣ်ဒီး ကဘှီဘၣ်ကဒါကဒီးဝဲ တဲဝဲဒၣ်ယါဘၣ်န့ၣ် ထဲတဖျၢၣ်မးန့ၣ် ကမၣ်လီၤ တဲဝဲဒၣ်ဒ်န့ၣ် တမံၤဂ့ၤတလါဂ့ၤခီန့ၣ် အတၢ်န့ၣ်တလီၤတံၢ်ဒံးဘၣ် အသုဝဲအိၣ်ဖှိၣ်သကိးန့ၣ် တဲဝဲဒၣ်လၢ ကမၤဘၣ်ဂီၢ်က့ၤဝဲဒၣ် စးထီၣ်လၢတနံၤညါအံၤတုၤဝဲဒၣ်လၢနံၣ်လၢာ် အခီပညီကဘၣ်မၤဝဲဒၣ်ဒ်အဝံၤ အဃိသတးဒီးန့ၣ် ဘၣ်ဃးဒီးအဝဲဒၣ်ဆူၣ်ချ့ဝဲၤကျိၤအပဒိၣ်ဖးဒိၣ် สมศักดิ์ เทพสุทิน န့ၣ်ဒီး အဝဲတဲဝဲဒၣ်ဘၣ်ဃးဒီးယါဘၣ်အဂ့ၢ်အကျိၤအံၤန့ၣ် ပကမၤလီၤစှၤကွံာ်အီၤ ယဲၢ်ဖျၢၣ်ဒုးတအိၣ်လၢၤဘၣ် တသ့ဘၣ်တဲဝဲ, မ့ၢ်ကအိၣ်တ့ၢ်က့ၤတဖျၢၣ်ခီဧါ ပတဲတသ့ဒံးဘၣ်တဲဝဲ ဘၣ်အိၣ်ခိးကွၢ်လၢတၢ်အိၣ်ဖှိၣ်တၢ်တၢၣ်ပီၣ်သကိးမ့ၢ်ဝံၤတဘျီမးန့ၣ်လီၤ. အဃိသတးဒီးန့ၣ်ဒီး တလီၤတံၢ်ဒံးဘၣ် အနီၢ်ကီၢ်န့ၣ်ဒုးလၢ เศรษฐา ทวีสิน ကီၢ်ကၠီၣ်တဲၣ် အကီၢ်ခိၣ်န့ၣ်ဒီး အဝဲတဲလီၤဝဲဒၣ်လီၤနီၤ တဖျၢၣ်နာ်က့ကမၣ်လီၤတဲဝဲ တမ့ၢ်ဂ့ၤတလၢ်ဂ့ၤခီန့ၣ် အတၢ်န့ၣ် တလီၤတံၢ်တလီၤဆဲးဒံးဘၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ် လၢဒုးသ့ၣ်ညါဂုာ်တံၤသကိးသ့ၣ်တဖၣ်ဘၣ်ဃးဒီးကီၢ်ကၠီၣ်တဲၣ် အတၢ်သိၣ်တၢ်သီနီၤ လၢအသီသ့ၣ်တဖၣ်ဘၣ်ဃးဒီးညါဖီ ဘၣ်ဃးဒီးယၤဘၣ်အဂ့ၢ်အကျိၤန့ၣ်လီၤ. ပလီၢ်သူၣ်ပလီၢ်သးနီၤ အနီၢ်ကီၢ်န့ၣ်ဒုးမ့ၢ်တၢ်လၢအကမၣ်တၢ်သိၣ်တၢ်သီခဲလၢာ်ခဲဆ့လီၤ. ဒုးသ့ၣ်ညါတံၤဖိသကိးဖိပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.